Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတၢ်ကစီၣ်လၢသုကနၢ်ဟူခဲအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် protest လၢအဝဲန့ၣ်ယိၤကီၢ်အဂ့ၢ်နီၤ, ဒီးအဝဲန့ၣ် ကၠိဖိနီၤ, လီၤဆီဒၣ်တၢ်အဝဲန့ၣ် ဖၠၣ်စိမိၢ်ကၠိဖိသ့ၣ်တဖၣ်လၢအကထိနီၤ, အဝဲသ့ၣ်ကရၢကရိထီၣ်သးနီၤ, ဒီးအဝဲန့ၣ် protest ထီဒါဝဲဒၣ်အဝဲန့ၣ် ယိၤစီၤပၤနီၤ, ယိၤစီၤပၤအဝဲန့ၣ် ခဲအံၤတဂၤလၢအမံၤမ့ၢ်ဝဲဒၣ် စီၤပၤမဟါ ဝံကရၣ်လီၢ်ခီနီၤ, ဝံကရၣ်လီၢ်ခီနီၤ, ယကိးတဘၣ်မုာ်နီၤ ယိၤအမံၤတခါအံၤနီၤ. ဒီးစီၤပၤတဂၤအံၤန့ၣ်နီၤ အမ့ၢ်ဝဲဒၣ်စီၤပၤအဝဲန့ၣ် အဂၤ 10 နီၤ, စီၤပၤအဂၤ 10 ဂၤမ့ၢ်နီၤ. ဒီးအဝဲအပၢ်နီၤ, အဝဲအပၢ်လၢအမ့ၢ်ဒၣ်ဘိမံဘီ အဝဲန့ၣ် လၢအမ့ၢ်ဒၣ်စီၤပၤခွံဂၤတဂၤမ့ၢ်နီၤ, သံဝဲဒၣ်ဖဲလါ သံဝဲဒၣ်လၢအဝဲန့ၣ် 2016 အပူၤမ့ၢ်ဧါနီၤ. ဒီးလၢအဝဲန့ၣ် သံဝံၤ 2 နံၣ်နီၤနီၤ, 2019 အပူၤန့ၣ်နီၤ, အဝဲန့ၣ်စီၤပၤတဂၤအံၤန့ၣ်နီၤ အဝဲထီၣ်ဝဲဒၣ်နီၢ်လၢအပၢ်လီၤနီၤ. ဒီးအဝဲအပၢ်န့ၣ် အကဲဝဲဒၣ်စီၤပၤန့ၣ်နီၤ စးထီၣ်ဝဲဒၣ်လၢလါမ့ၤ 5 သီ 1950 နီၤ. ဒီးယိၤစီၤပၤခွံဂၤတဂၤနီၤ လၢအသံလံတဂၤန့ၣ်မ့ၢ်နီၤ, အဝဲန့ၣ်နီၤ မ့ၢ်စီၤပၤတဂၤလၢနီၤ တဲဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် အဲၣ်အီၤဒိၣ်မးမ့ၢ်နီၤ. ဘၣ်ဆၣ်ဒီးနီၤ ဖိခွါလၢအထီၣ်တဂၤအံၤန့ၣ်နီၤ လီၤဂာ်ဝဲဒၣ်လၢအဝဲန့ၣ်ထံဖိကီၢ်ဖိလီၤဆီဒၣ်တၢ်နီၤ ပှၤသူၣ်ဘီၣ်သးစၢ်တဖၣ်နီၤ လၢအကဲဝဲဒၣ် ကၠိဖိသူၣ်ဘီၣ်သးစၢ်တဖၣ်န့ၣ် ထီဒါအီၤနီၤ. ဘၣ်မနုၤဃိလဲၣ်နီၤ အဝဲသ့ၣ်တဲဝဲဒၣ်လၢနီၤ ယိၤစီၤပၤဝဲအံၤန့ၣ်နီၤ ဟံးန့ၢ်ဝဲဒၣ်တၢ်စိတၢ်ကမီၤအါတလၢမ့ၢ်နီၤ. တချုးအဝဲကဲထီၣ်ဒ်စီၤပၤဘၣ်န့ၣ်နီၤ အဝဲဆီတလဲဝဲဒၣ်ထံကီၢ်အဝဲန့ၣ် အဝဲန့ၣ်အ constitution မ့ၢ်နီၤ, တၢ်ဘျၢသဲစးခိၣ်သ့ၣ်လၢအဘၣ်ဃးဝဲဒၣ်လၢသုးမုၢ်ဒီးအဝဲပာ်ဝဲဒၣ်သုးမုၢ်မ့ၢ်နီၤ, သုးမုၢ်အဝဲန့ၣ် regime ခံခါနီၤ, လၢအဝဲအတၢ် အဝဲ ပတဲတၢ်လဲၣ် အစိကမီၤဖီလာ်မ့ၢ်နီၤ, ပာ်ဝဲဒၣ်သုးမုၢ်ဒိၣ်ခ့ပူၤလၢအစိကမီၤဖီလာ် လၢအဝဲန့ၣ်ကသူဝဲဒၣ်အဂီၢ်နီၤ. ဒ်န့ၣ်အသိးနီၤ တဲဝဲဒၣ်နီၤ ပတဲတၢ်လဲၣ် စီၤပၤမ့ၢ်နီၤ royal မ့ၢ်နီၤ, အဝဲန့ၣ်စီၤပၤတၢ်ထူးတၢ်တီၤခဲလၢာ်ခဲဆ့န့ၣ်နီၤ အဝဲက့ၤပာ်ဝဲဒၣ်လၢအဝဲအမံၤဖီလာ်မ့ၢ်နီၤ. ဒီးစီၤပၤအဝဲန့ၣ်အကျိၣ်စ့ဒ်မတၤသ့ၣ် တၢ်ထူးတၢ်တီၤခဲလၢာ်န့ၣ် ကလီၤလိာ်ဝဲဒၣ် စ့ dollar န့ၣ်နီၤ အကဘီ 70 ဘျဲၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ လၢဟီၣ်ခိၣ်ချၢန့ၣ် အဝဲကဲထီၣ်ဝဲဒၣ် စီၤပၤတဂၤလၢအကဲဒိၣ်ကတၢၢ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်နီၤ ထံဖိကီၢ်ဖိတဖၣ်န့ၣ် တဘၣ်သးအီၤဘၣ်နီၤ, ခီဖျိလၢအဝဲသူဝဲဒၣ်အဝဲန့ၣ် ထံဖိကီၢ်ဖိအစ့တဖၣ်နီၤ. ဒီးတၢ်လၢစီၤပၤစ့န့ၣ် လဲၤန့ၢ်ပလီၢ် လဲၤန့ၢ်လၢထံဖိကီၢ်ဖိလီၤမ့ၢ်ဧါနီၤ, ဟံးန့ၢ်ထံဖိကီၢ်ဖိတၢ်ခိတၢ်သွဲသ့ၣ်မတၤသ့ၣ်နီၤ. အဃိသတးန့ၣ်နီၤ အဝဲန့ၣ် ထံဖိကီၢ်ဖိတဖၣ်နီၤ လီၤဆီဒၣ်တၢ်နီၤ သူၣ်ဘီၣ်သးစၢ်နီၤ အဝဲန့ၣ်ကၠိဖိတဖၣ်န့ၣ်နီၤ တဲဝဲဒၣ်လၢနီၤ အဝဲသူကမၣ်ဝဲဒၣ်နီၤ သူကဘျံးကဘျၣ်ဝဲဒၣ်မ့ၢ်နီၤ ထံဖိကီၢ်ဖိအတၢ်ခိတၢ်သွဲအစ့နီၤ. အဃိသတးန့ၣ်နီၤ အဝဲသ့ၣ်န့ၣ်နီၤ protest နီၤ အဝဲန့ၣ် ဆန္ဒပြ ထီဒါဝဲဒၣ် အဝဲန့ၣ်စီၤပၤတဂၤအံၤနီၤ. ဒီးတၢ်ကစီၣ်ပာ်ဖျါဝဲဒၣ်နီၤ လၢအဝဲန့ၣ်ဝ့ၢ်ဘီကီးန့ၣ်နီၤ လၢ Monday နီၤ မုၢ်တနံၤမၤကၢၤန့ၣ်နီၤ ပှၤနီၣ်ဂံၢ် 3000 တုၤလၢ 4000 ဘျဲၣ်ထဲန့ၣ်နီၤ အဝဲသ့ၣ်တဖၣ် ဆန္ဒပြ ဒီးကိးပသူထီၣ်ဝဲဒၣ် long live democracy မ့ၢ်နီၤ. အဝဲန့ၣ် တဲဝဲဒၣ်လၢစီၤပၤတဂၤန့ၣ်နီၤ ဟံးန့ၢ်ဝဲဒၣ်တၢ်စိကမီၤအါတလၢတကးဒံးဘၣ်နီၤ ယိၤကီၢ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးတၢ်ဘျၢလီၤဆီဒၣ်တခါနီၤ လၢအဃံးကတၢၢ်နီၤ လၢစီၤပၤသ့ၣ်အဂီၢ်နီၤ ပှၤမ့ၢ်ပဲာ်အၢပဲာ်သီ ပှၤမ့ၢ်တဲဘၣ်ဖုစီၤပၤ စီၤလိၣ်စီၤပၤမ့ၢ်နီၤ တမ့ၢ်ထဲစီၤပၤတဂၤဘၣ် စီၤလိၣ်စီၤပၤဟံၣ်ဖိဃီဖိမ့ၢ်နီၤ အဂ့ၢ်ကျိၤလၢအအၢသီတမံၤမံၤန့ၣ်နီၤ တၢ်စံၣ်ညီၣ်နီၤ တၢ်ဟ့ၣ်အီၤတၢ်စံၣ်ညီၣ်သ့မ့ၢ်နီၤ တၢ်ပာ်ဝဲဒၣ်လၢအတဖိးသဲစးဘၣ် ဒီးတၢ်ဟ့ၣ်အီၤတၢ်စံၣ်ညီၣ်န့ၣ် ထီၣ်ဘးဝဲဒၣ်လၢ 8 နံၣ်နီၤ 15 နံၣ်သ့နီၤ. ဘၣ်ဆၣ်ဒီးနီၤ အဝဲန့ၣ်ပှၤ protest တဖၣ်န့ၣ်နီၤ အဝဲသ့ၣ်ပှၤပှံၢ်ထီၣ်စ့ၢ်ကီးဝဲဒၣ်လၢနီၤ လၢနံၣ်တဖၣ်အပူၤန့ၣ်နီၤ လၢစီၤပၤတဂၤအံၤစးထီၣ်ထီၣ်ဝဲန့ၣ်နီၤ ပှၤလၢအထီဒါတၢ်စီၤပၤမ့ၢ်ဂ့ၤဒီး စီၤပၤဟံၣ်ဖိဃီဖိမ့ၢ်ဂ့ၤနီၤ ဘၣ်ဃးလၢအဝဲသ့ၣ်မၤလၢတၢ်ပၢတၢ်ပြးလၢအတတီတလိၤန့ၣ်မ့ၢ်အိၣ်န့ၣ်နီၤ ပှၤလၢအထီဒါဒ်န့ၣ်တဖၣ်န့ၣ်နီၤ တၢ်နီၤဟးထီၣ်ကွံာ်အီၤလၢအဝဲန့ၣ် အဝဲသ့ၣ်ထံကီၢ်ပူၤယါနီၤ ဒီးတၢ်နီၤဟးထီၣ်ဒီးအဝဲသ့ၣ်မ့ၢ်လဲၤအိၣ်လၢထံဂုၤကီၢ်ဂၤဒၣ်လဲာ်နီၤ အဝဲန့ၣ် ပှၤဆှၢလီၤဝဲဒၣ်ပှၤလၢကလဲၤကူၣ်မၤသံအီၤမ့ၢ်နီၤ. အဃိသတးန့ၣ် ပှၤလၢအပူၤကွံာ်န့ၣ် ပှၤလၢအထီဒါဘၣ်စီၤပၤသ့ၣ်ဟံၣ်ဖိဃီဖိဒ်န့ၣ်သ့ၣ်န့ၣ်နီၤ လၢအတဲဖျါထီၣ်တၢ်လၢဒ်သိး ကမၤဘၣ်ဒိစီၤပၤသူသ့ၣ်မ့ၢ်နီၤ, မ့မ့ၢ်တၢ်မ့ၢ်တၢ်တီဒၣ်ကယၢၤနီၤ. ပှၤဒ်န့ၣ်တဖၣ်န့ၣ်နီၤ ဖဲလၢအဝဲသ့ၣ်န့ၣ် ပှၤ exile မ့ၢ်နီၤ, ဒ်သိးနဲၣ်န့ၣ်မ့ၢ်နီၤ, ပှၤနီၣ်ဟးစံၣ်ထီၣ်ကွံာ်အီၤလၢထံကီၢ်ပူၤနီၤ, လဲၤအိၣ်လၢထံကီၢ်ဂၤဒၣ်လဲာ်နီၤ, ပှၤဆှၢလီၤဝဲဒၣ်ပှၤလၢလဲၤမၤသံအီၤသ့ၣ် အဃိသတးန့ၣ်မ့ၢ် ပှၤတဖၣ်န့ၣ်လီၤမၢ်ကွံာ်မ့ၢ်နီၤ, ပှၤတထံၣ်က့ၤလၢၤဘၣ်မ့ၢ်နီၤ. အဃိသတးန့ၣ်နီၤ ပှၤဂီၢ်မုၢ်တဖၣ်နီၤ လီၤဆီဒၣ်ကၠိဖိတဖၣ်ဒီးပှၤလၢအဂဲၤလိာ်တၢ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ်လၢစီၤပၤန့ၣ်နီၤ ကထုးလီၤစှၤကွံာ်ဝဲဒၣ် အဝဲန့ၣ်အစိကမီၤမ့ၢ်နီၤ. ဒီးတဲဝဲဒၣ်နီၤ အဝဲန့ၣ် ပအဲၣ်ဒိးဝဲဒၣ်လၢ စးထီၣ်မုၢ်နံၤညါအံၤ စးထီၣ်မုၢ်နံၤညါအံၤဒီးဆူညါန့ၣ်နီၤ စီၤပၤမၤတၢ်မ့ၢ်တဘၣ်န့ၣ်နီၤ ပကဘၣ်အိၣ်ဒီးတၢ်ခွဲးတၢ်ယာ်လၢ ပကဘၣ်တဲဖျါထီၣ်ဝဲဒၣ်ဖျိဖျိဖျါဖျါမ့ၢ်နီၤ. ဒီးတၢ်သုတမၤအၢမၤနးပှၤဒီး တၢ်သုတဟ့ၣ်ကါပှၤ တၢ်သုတစံၣ်ညီၣ်ပှၤတဂ့ၤမ့ၢ်နီၤ. ဒ်သိးစီၤပၤမၤတၢ်မ့ၢ်တဘၣ်န့ၣ်နီၤ ကအိၣ်ဒီးတၢ်ခွဲးတၢ်ယာ်လၢကတဲဖျါထီၣ်မ့ၢ်နီၤ. ဒ်သိးအမဲရကၤမ့ၢ်ဧါနီၤ ပစီၤ ကီၢ်ခိၣ်မ့ၢ်ဂ့ၤနီၤ ပဒိၣ်မ့ၢ်မၤတၢ်မ့ၢ်တဘၣ်န့ၣ်နီၤ TV န့ၣ် နနၢ်ဟူလီၤပှၤတဲလီၤမ့ၢ်ဧါ. ဒီးပှၤတဲလီၤန့ၣ် တမ့ၢ်လၢပှၤကမၤဒ့ၣ်မၤဒၢၣ်မၤနီတမံၤဘၣ်. လၢအပူၤကွံာ်န့ၣ် ယကွၢ်တၢ်ကစီၣ်ဒီး ယဟ့ၣ်လီၤတၢ်ကစီၣ်ဘၣ်ဃးဝဲဒၣ် ဒ်တၢ်ကွဲးလီၤမ့ၢ်နီၤ ကီၢ်ခိၣ် Donald Trump မၤတၢ်တဂ့ၤဘၣ်ဒ်ဒ်အီၤန့ၣ် ပှၤတဲအါမ့ၢ်နီၤ ပှၤကွဲးန့ၢ်ယၤ comment တဲဝဲဒၣ်လၢ နအိၣ်တဂၤလီၤ နဟးတဲနၢ်စိၤတၢ်ဒီး ပှၤကဟဲမၤသံနၤမ့ၢ်နီၤ. ပှၤမၤသံယၤလၢကျဲဒ်လဲၣ်နီၤ. အဝဲအံၤန့ၣ်ကဲ democracy ထံကီၢ်မ့ၢ်ဧါ ဒီးအဂၤတမံၤန့ၣ် press နီၤ တၢ်ကစီၣ်န့ၣ် အိၣ်ဒီးတၢ်ခွဲးတၢ်ယာ်မ့ၢ်နီၤ တၢ်သဘျ့. အဃိသတးန့ၣ်နီၤ အဝဲန့ၣ် လၢယိၤကီၢ်န့ၣ်အီၤဒ်န့ၣ်နီၤ လီၤဆီဒၣ်တၢ်လၢအဝဲန့ၣ် ကီၢ်ခိၣ်န့ၣ်နီၤ တၢ်ပဲာ်အၢပဲာ်သီ ကီၢ်ခိၣ်ဝဲလဲၣ် တဲအကမၤကၠီလံ စီၤပၤနီၤ ဒီးအဒုၣ်အထၢစီၤပၤ အဝဲန့ၣ်ဟံၣ်ဖိဃီဖိသ့ၣ်ဒီး အဝဲန့ၣ်ပှၤပဲာ်အၢပဲာ်သီတန့ၢ်ဘၣ်နီၤ. ဒီးတၢ်တဲဝဲဒၣ်နီၤ အဝဲသ့ၣ်ဒီးပှၤလၢ ဟဲလၢခံတစိၤတဖၣ်အံၤနီၤ တဲဝဲဒၣ်လၢ လၢအပူၤကွံာ်န့ၣ်မ့ၢ် ပနာ်ဝဲဒၣ်လၢပှၤတဲဒၣ်လၢ စီၤပၤလၢအိၣ်ဖျဲၣ်ထီၣ်လၢစီၤပၤဒူၣ်အထၢန့ၣ်နီၤ မ့ၢ်ပှၤဟဲလီၤစၢၤလီၤသွဲၣ်ဒၣ်လၢကစၢ်ယွၤလၢကလူးသ့ၣ်နီၤ ပှၤစီဆှံမ့ၢ်နီၤ. အဃိသတးန့ၣ် ပတဘၣ်တဲအၢတဲသီဘၣ်နီၤ ပဟးနာ်ကမၤဝဲဒၣ်တၢ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ မ့ၢ်တဲတၢ်န့ၣ်မ့ၢ်နီၤ သံကွၢ်လီၤက့ၤနသးမ့ၢ်နီၤ. ဘၣ်မနုၤဃိလဲၣ် အတဲဝဲဒၣ်စီၤပၤခဲအံၤတဂၤမ့ၢ်နီၤ သံကွၢ်လီၤက့ၤနသးမ့ၢ်နီၤ. ထံၣ်ဝဲစီၤပၤတဂၤန့ၣ် အမါအိၣ်လွံၢ်ဂၤလံမ့ၢ်ဧါနီၤ မါအိၣ်လွံၢ်ဂၤလံဘျီဒ်န့ၣ် တမ့ၢ်တၢ်လၢစီၤပၤဒူၣ် လၢအပူၤကွံာ်ဒ်စီၤပၤဒ်အမါအိၣ်ဒီးဒူၣ်မ့ၢ်ဧါ ဘၣ်ဆၣ်ဒီးစိၤဆၢကတီၢ်ခဲအံၤန့ၣ် စီၤပၤဒူၣ်ဖိကီၢ်ဖိ ဒူၣ်ဖိထၢဖိသ့ၣ်မတၤသ့ၣ်န့ၣ်နီၤ လၢအကမၤကန့ၣ်န့ၣ် တအိၣ်ဘၣ်မ့ၢ်နီၤ. ထံၣ်ဝဲဒၣ်လၢစီၤပၤတဂၤအံၤန့ၣ် အကဲဒၣ်ဒ်သိးပှၤလူၤမိၢ်ကန့ၣ် ပိာ်စၢ်နီၤ. ဒီးတဲဒၣ်စီၤပၤတဂၤအံၤန့ၣ်ယါနီၤ မ့ၢ်တအိၣ်ဝဲဒၣ်လၢယိၤကီၢ်ပူၤဘၣ်နီၤ လဲၤအိၣ်ဝဲဒၣ်လၢကီၢ် Germany လၢ hotel လၢဖးဒိၣ်ဒ်န့ၣ်ဒီး လဲၤအိၣ်ဝဲဒၣ်ဖဲန့ၣ်ထီဘိလီၤ သူအီၣ်ဝဲဒၣ်ထံဖိကီၢ်ဖိအစ့သ့ၣ် ဒီးဟဲက့ၤဟးဝဲဒၣ်တဘျီတခီၣ်သ့ၣ်ဒ်န့ၣ်လီၤနီၤ. ဒီး ဟဲက့ၤဟးအိၣ်ကိးဝဲဒၣ်မါနီၤ. ဒီးအဝဲလဲၤအိၣ်ဝဲဒၣ်ဖဲဖဲန့ၣ် ဒီးဟဲက့ၤဟးဝဲဒၣ်လၢ အဝဲန့ၣ် နံၣ်ထီၣ်သီသီမးကဘၣ်ဃးလၢ COVID-19 လီၤအဆၢကတီၢ်ယါ ဒီးတဲဝဲဒၣ်လၢအတလူၤပိာ်မၤထွဲစ့ၢ်ကီးဝဲဒၣ် COVID-19 ဝဲန့ၣ် တၢ်ဟ့ၣ်ကူၣ်ဒ်သိးကျဲလၢတၢ်ဒီသဒၢအဂီၢ်သ့ၣ်ဘၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢ ထံဖိကီၢ်ဖိတဖၣ်တဲအီၤမ့ၢ်နီၤ ပှၤ protest တဖၣ်တဲမ့ၢ်နီၤ သံကွၢ်လီၤက့ၤနသး တၢ်လၢကစၢ်ယွၤသ့ၣ် တၢ်လၢပှၤစီဆှံသ့ၣ်န့ၣ် အအိၣ်မူဒ်န့ၣ်ဧါ မၤတၢ်ဒ်န့ၣ်ဧါနီၤ. အဃိသတးန့ၣ်နီၤ အဝဲန့ၣ် အပူၤကွံာ်တနံၤမ့ၢ်နီၤ မုၢ်တနံၤဖဲန့ၣ်နီၤ ပှၤဖီၣ်စ့ၢ်ကီးဝဲဒၣ်အဝဲန့ၣ် ပှၤဟူးဂဲၤတၢ်နီၤ ပှၤဟူးဂဲၤတၢ်ခံဂၤမ့ၢ်နီၤ ပှၤဖီၣ်စ့ၢ်ကီးအဝဲသ့ၣ်ဘၣ်ဆၣ်ဒီးနီၤ ခဲအံၤန့ၣ် ပှၤပျၢ်လီၤက့ၤအဝဲသ့ၣ်လၢအဝဲန့ၣ် ပှၤပျၢ်လီၤက့ၤအဝဲသ့ၣ်လၢတၢ်အုၣ်ကီၤမ့ၢ်နီၤ ဒီးဘၣ်သ့ၣ်သ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒ်သိးအဝဲန့ၣ် ဘၣ်ကွၢ်ဆၢၣ်မဲာ်ဒၣ်လၢတၢ်လိာ်ကွီၢ်လၢဒ်သိးကတဲ တဲဘၣ်ဒိဘၣ်ထံးဒၣ်စီၤပၤဟံၣ်ဖိဃီဖိနီၤ. ဒီးပှၤ protest တၢ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်န့ၣ် ဃ့ထီၣ်ဝဲဒၣ် ဃ့ထီၣ်ဝဲဒၣ်အဝဲန့ၣ် စီၤပၤလၢအဝဲန့ၣ် ကထုးလီၤစှၤကွံာ်ဝဲဒၣ် အစိကမီၤနီၤ. တဲဝဲဒၣ်လၢနီၤ တမ့ၢ်လၢပတအဲၣ်ဒိးစီၤပၤဘၣ်မ့ၢ်နီၤ တဲဝဲဒၣ်လၢတၢ်လၢစီၤပၤန့ၣ် မ့ၢ်တအိၣ်န့ၣ် မ့ၢ်တအိၣ်န့ၣ်ဂ့ၤလီၤ ဘၣ်ဆၣ်ဒီးအအိၣ်လံဒီးအဝဲန့ၣ် ပတဲဒ်လဲၣ် ကဘၣ်မၤတၢ်လၢတၢ်မ့ၢ်တၢ်တီမ့ၢ်နီၤ တၢ်မ့ၢ်တၢ်တီ ဒီးထံကီၢ်န့ၣ် ကဘၣ်မ့ၢ်ဝဲဒၣ် democracy လၢအမ့ၢ်အတီမ့ၢ်နီၤ. တဲဒၣ်လၢခဲအံၤန့ၣ်နီၤ စီၤပၤမၤတၢ်ဝဲအံၤန့ၣ်နီၤ ထံကီၢ်ဝဲအံၤန့ၣ် တမ့ၢ်ဝဲဒၣ် democracy လၢအမ့ၢ်အတီဘၣ် မ့ၢ်ဝဲဒၣ် democracy လၢအတူၢ်လီၤနီၤ. ဒီးတၢ်လၢ democracy စံးတၢ်န့ၣ်နီၤ ထံဖိကီၢ်ဖိတဖၣ်အိၣ်ဒီးတၢ်စိကမီၤမ့ၢ်နီၤ အဝဲသ့ၣ်ထံဖိကီၢ်ဖိဃုထၢထီၣ်ဒၣ်ခိၣ်နၢ်လၢအဘၣ်သးနီၤ ဒီးခိၣ်နၢ်လၢအဃုထၢထီၣ်ဝဲဒၣ်လဲာ်မၤတၢ်မ့ၢ်တဘၣ်န့ၣ်နီၤ ထံဖိကီၢ်ဖိတဖၣ်န့ၣ် ဘၣ်အိၣ်ဒီးတၢ်ခွဲးတၢ်ယာ်လၢ ကဘၣ်တဲဖျါထီၣ်ဝဲဒၣ်တၢ်ဂ့ၢ်ဝဲန့ၣ် ဖျိဖျိဖျါဖျါလၢကမျၢၢ်မဲာ်ညါမ့ၢ်နီၤ ကဘၣ်အိၣ်ဒီးပတဲဒ်လဲၣ် တၢ်တီတၢ်လိၤ ဒီး တၢ်မ့ၢ်တၢ်တီလၢပှၤကမျၢၢ်အမဲာ်ညါမ့ၢ်နီၤ. ဘၣ်ဆၣ်ဒီးယိၤစီၤပၤဒ်န့ၣ်နီၤ တမ့ၢ်ဒ်န့ၣ်ဘၣ်နီၤ. ဒီးပှၤလၢဆန္ဒပြတဖၣ်န့ၣ် တဲဝဲဒၣ်နီၤ စီၤပၤမ့ၢ်အိၣ်န့ၣ်အိၣ်သ့ ဘၣ်ဆၣ်ဒီးကဘၣ်မ့ၢ်ဝဲဒၣ်ဒ်သိးကီၢ်အဲကလံးအစီၤပၤနီၤ. ခဲအံၤန့ၣ် ကီၢ်အဲကလံးအစီၤပၤန့ၣ်နီၤ အဝဲသ့ၣ်အိၣ်နာ်က့နီၤ တၢ်စိကမီၤန့ၣ် တအိၣ်လၢအဝဲသ့ၣ်အစုပူၤနီၤ. တၢ်စိကမီၤန့ၣ် အိၣ်လၢပၢပြးအစုပူၤလီၤ. အဝဲသ့ၣ်န့ၣ်မ့ၢ်ဒၣ်ပှၤလၢ ပတဲတၢ်လဲၣ် န့ၢ်ဘၣ်တၢ်ခွဲးတၢ်ယာ်လီၤဆီဒ်န့ၣ်လီၤမ့ၢ်နီၤ. တၢ်စိကမီၤအိၣ်ဘၣ်ဆၣ်ဒီး တမ့ၢ်ဒ်သိးအဝဲသ့ၣ်ဖီၣ်ဃံးတၢ်ဒ်သိးလၢညါလၢၤဘၣ်မ့ၢ်နီၤ. ဒီးအဝဲန့ၣ် ပှၤလၢဆန္ဒပြတဖၣ်န့ၣ် ဃ့ထီၣ်ဝဲဒၣ်လၢအဝဲန့ၣ် ယိၤစီၤပၤန့ၣ်မ့ၢ်နီၤ မ့ၢ်အဲၣ်ဒိးစဲးအိၣ်သူၣ်လီၤဒ်သးမ့ၢ်နီၤ ကဘၣ်အိၣ်သူၣ်လီၤသးဒ်သိးထံဂုၤကီၢ်ဂၤအစီၤပၤဒီး ကဘၣ်မၤန့ၢ်ဝဲဒၣ်တၢ်ဟဲနုာ်လၢထံဖိကီၢ်ဖိအဂီၢ်မ့ၢ်နီၤ. စံးတၢ်န့ၣ် ကဘၣ်မၤဝဲဒၣ်ဒ်သိးမူပှဲၤဧိၤသ့ၣ်တဖၣ် ဘၣ်ဃးလၢစီၤပၤမူပှဲၤဧိၤသ့ၣ်ဒီး ပှၤလၢထံဂုၤကီၢ်ဂၤကဟဲကွၢ်ဒီးကျိၣ်စ့ကဟဲနုာ်လီၤအါထီၣ်မ့ၢ်နီၤ. ခဲအံၤဒ်န့ၣ် ထံဖိကီၢ်ဖိဒီးတဲဝဲဒၣ်လၢ စီၤပၤအီၤဒ်န့ၣ် အိၣ်ဒၣ်လီၤလၢအအီၣ်ဝဲဒၣ်ထံဖိကီၢ်ဖိအဝဲန့ၣ် အကပၢၤကဝါမ့ၢ်နီၤ. လီၤဆီဒၣ်တၢ်စီၤပၤတဂၤအံၤမ့ၢ်နီၤ လၢအပူၤကွံာ်စီၤပၤအဝဲန့ၣ် ဘိမ့ဘီန့ၣ် အဒုၣ်အဒါန့ၣ် ပတနၢ်ဟူကဲဆိလၢအဝဲန့ၣ် ပှၤပဲာ်အၢပဲာ်သီဘၣ်နီၤ. အါတက့ၢ်န့ၣ်ထံၣ်ဝဲဒၣ်လၢပှၤထံဖိကီၢ်ဖိအဲၣ်ဘၣ်အီၤ စံးပတြၢၤအီၤနီၤ အါမးနီၤ. ဘၣ်ဆၣ်ဒီးနီၤ လၢဖိခွါတဂၤအံၤန့ၣ် လၢအတကဲထီၣ်စီၤပၤလံၤလံၤန့ၣ် ပှၤတစဲးပသ့အီၤဘၣ်နီၤ. အဝဲန့ၣ်လူၤမိၢ်က့ၤနီၤ ဒီးအဝဲန့ၣ် ပတဲတၢ်လဲၣ် သူအီၣ်ဝဲဒၣ်အဝဲန့ၣ် ထံဖိကီၢ်ဖိအဝဲန့ၣ် အိၣ်မူလၢအဝဲန့ၣ် လၢအဘၣ်သးအိၣ်မူလၢသူအီၣ်ဝဲဒၣ်ထံဖိကီၢ်ဖိအကျိၣ်အစ့မ့ၢ်နီၤ. အဃိသတးန့ၣ်နီၤ ထံဖိကီၢ်ဖိတဖၣ်န့ၣ် တဘၣ်သးကဲဆိအီၤဘၣ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ protest ဝဲဒၣ်လၢဝ့ၢ်ဘီကီးအဝဲန့ၣ်တကဝီၤဖဲန့ၣ်မ့ၢ်နီၤ. လီၤဆီဒၣ်တၢ်ပှၤကရၢကရိတၢ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤလၢအဘၣ်ထွဲဝဲဒၣ်ဒီးအဝဲန့ၣ် ဖၠါစိမိၣ်မ့ၢ်နီၤ အဝဲန့ၣ်လၢအမ့ၢ်ဝဲဒၣ် Thammasat University မ့ၢ်နီၤ မ့ၢ်ယကိးဒၣ်ဘၣ်ယၤယိၤကျိာ်မ့ၢ်နီၤ အဝဲကွဲးထီၣ်ခိၣ်လၢကလၤဝါစိဒီး ကွဲးထီၣ်ခိၣ်လၢကလၤဝါဒီးန့ၣ် ယဖးန့ၣ် ဖးဒ်သိးကလၤဝါယၤနီၤ. အဃိသတးန့ၣ် ဘၣ်သ့ၣ်သ့ၣ်တလီၤဒ်န့ၣ်ဘၣ်နီၤ နာ်က့အမံၤကဲဒၣ် Thammasat အဝဲန့ၣ် University မ့ၢ်နီၤ. မ့ၢ်ဧါ နအိၣ်လၢယိၤကီၢ်က့ၤဧါနီၤ. အဃိသတးန့ၣ် လီၤဂာ်လၢစီၤပၤတဂၤန့ၣ် ပှၤတစဲးပသ့အီၤဘၣ်မ့ၢ်နီၤ. ဒီးပှၤ protest ဝဲန့ၣ်လၢ province မ့ၢ်နီၤ လၢတၢ်လီၢ်လၢအဝဲန့ၣ် လီၢ်ကဝီၤလၢအဝဲန့ၣ်ယိၤကီၢ်ပူၤန့ၣ်နီၤ ကိးဘ့ၣ်ဒဲးဃၣ်ဃၣ်နီၤ. ဒီးအဝဲန့ၣ်ဘၣ်ဃးဒၣ်လၢအဝဲန့ၣ်ခိၣ်နၢ်လၢအဝဲန့ၣ်အပၢတၢ်ခဲအံၤမ့ၢ်နီၤ Prime Minister ကိတိာ်ခိၣ်ကျၢၢ် Prayut ဟီန့ၣ်န့ၣ်နီၤ အဝဲတဲဝဲဒၣ်လၢနီၤ ပှၤ protest တၢ်တဖၣ်အံၤန့ၣ် ဘၣ်သ့ၣ်သ့ၣ်ကလဲၤတလၢအခၢမ့ၢ်နီၤ ဘၣ်သ့ၣ်ကလဲၤတလၢအခၢနီၤ အဝဲန့ၣ် အဝဲသ့ၣ်တဲဒၣ်န့ၣ်နီၤ ဘၣ်ဒိဘၣ်ထံးဒၣ်စီၤပၤဒူၣ်ဖိထၢဖိမ့ၢ်နီၤ ဒီးတၢ်လၢစီၤပၤန့ၣ်မ့ၢ်တၢ်လၢ sacred မ့ၢ်နီၤ မ့ၢ်တၢ်စီတၢ်ဆှံမ့ၢ်နီၤ အဃိသတးန့ၣ် တဲဘၣ်ဒိဘၣ်ထံးန့ၣ်တဂ့ၤဘၣ်မ့ၢ်နီၤ အဃိသတးန့ၣ် အဝဲသ့ၣ်တဲဝဲဒၣ်ဒ်န့ၣ်နီၤ ဘၣ်ဆၣ်ဒီးနီၤ နမ့ၢ်ကွၢ်က့ၤန့ၣ်နီၤ တၢ်ဆီတလဲန့ၣ်န့ၣ် ကဘၣ်အိၣ်ထီၣ်တၢ်ဒၣ်လီၤနီၤ အတဲဝဲဒၣ်အဆၢကတီၢ်မ့ၢ်တုၤဃီၤန့ၣ် ကဘၣ်အိၣ်ထီၣ်လီၤနီၤ အဃိသတးန့ၣ်နီၤ ခဲအံၤန့ၣ် စီၤပၤန့ၣ်မၤတၢ်န့ၣ် တတီတလိၤဘၣ်န့ၣ်နီၤ ပှၤထံၣ်ဒီးတၢ်ဆီတလဲန့ၣ် ကဘၣ်အိၣ်ထီၣ်လီၤအဃိသတးန့ၣ်နီၤ ပှၤသူၣ်ဘီၣ်သးစၢ်လၢအဝဲန့ၣ် အဒူအဃိၤတဖၣ်န့ၣ်အီၤဒ်န့ၣ်နီၤ လၢအထီဒါတၢ်ဘူၣ်အီၤဒ်န့ၣ် အဝဲသ့ၣ်တဖၣ်န့ၣ် ထီဒါဝဲဒၣ်တၢ်အံၤနီၤ ဒီးလၢပှၤတဖၣ်အံၤအဃိလီၤန့ၣ်နီၤ တၢ်ဆီတလဲအိၣ်ထီၣ်သ့နီၤ အဃိသတးန့ၣ် ပဆၢမုၢ်လၢ်လၢယိၤကီၢ်တၢ်ဆီတလဲကအိၣ်ထီၣ်နီၤ လၢယိၤကီၢ်န့ၣ် ပှၤကညီဖိအိၣ်အါမးစ့ၢ်ကီးနီၤ ဒီးဖျါလီၤဂာ်လၢစီၤပၤတဂၤအံၤန့ၣ် တမ့ၢ်ထဲလီၤလၢခဲအံၤဘၣ် လၢအပူၤကွံာ်ဒၣ်လဲာ် ပှၤတစဲး ပှၤတဘၣ်သးပသ့အီၤကဲဆိအီၤဘၣ် ဒီးနကွၢ်လၢအဝဲတၢ်အိၣ်မူဖီခိၣ်နီၤ အဟံးမးအါဒ်န့ၣ်တတဲဘၣ် ကွၢ်လၢကဟံးကဲဘၣ်ဆၣ်ဒီးအဝဲ သူဝဲဒၣ်ထံဖိကီၢ်ဖိအကျိၣ်စ့လၢတဘၣ်လီၢ်ဘၣ်ကျဲနီၤ အိၣ်လၢယိၤကီၢ်ပူၤမး တအိၣ်ဘၣ်လဲၣ် အိၣ်လၢပှၤထံဂုၤကီၢ်ဂၤ လဲၤမံအီၣ်မံအီၣ် ပတဲတၢ်လဲၣ် enjoy ဝဲဒၣ်တၢ်လၢအမုာ်အပၢၤ အိၣ်မုာ်အိၣ်ပၢၤယၤနီၤ လဲၤအိၣ်မုာ်အိၣ်ပၢၤဒ်အတၢ်ဘၣ်သးလၢပှၤထံဖိကီၢ်ဖိအကျိၣ်စ့ဖီခိၣ်မးနီၤ အဃိသတးန့ၣ် ယတဲမးနီၤ ပဝဲသ့ၣ်ပဘၣ်ဆိၣ်ဂ့ၤလၢပတအိၣ်ဘၣ်လၢစီၤပၤအစိၤဘၣ်နီၤ စီၤပၤအစိၤန့ၣ် ထံဖိကီၢ်ဖိသ့ၣ်ဖှီၣ်ဒိၣ်မးနီၤ ဘၣ်မနုၤဃိလဲၣ် ဘၣ်မၤန့ၢ်စီၤပၤတၢ်လၢလဲၣ်လီၤမ့ၢ် ဖံးတၢ်မၤတၢ်ဟ့ၣ်လီၤတၢ်ခိတၢ်သွဲ စီၤပၤသ့ၣ်အိၣ်ညါလၢနီပူၤနီၤ ကူဂ့ၤကၢ်ဝါအီၣ်ဘဲ နကွၢ်စၢ်ထံဖိကီၢ်ဖိန့ၣ် ဆံးကမၤတအိၣ်ဘၣ်နီၤ ယူၤကီၢ်လၢညါကၤတၢ်တကွံာ်ခံမးနီၤ ဘၣ်သ့ၣ်သ့ၣ်တၢ်ဆဲးတၢ်လၤလီၤ နာ်က့ ယဲအီၤဒ်န့ၣ် ဆိကမိၣ်လၢဆံးကၤတလၢဘၣ်မးနီၤ Okay အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ယိၤကီၢ် protest အဂ့ၢ် ဒီးပကတဲဘၣ်စၢၤပှဲၤအံၤ ဒီးအဝဲန့ၣ် ပက break ဝဲဒၣ် 3 minutes နီၤ တၢ်ပ့ၤနီၣ် subscribe တဂ့ၤ ဟ့ၣ်ယ thumbs up ကွဲးလီၤ comment တက့ၢ် ဒီးတၢ်ကစီၣ်ဆူညါန့ၣ်မ့ၢ်ဝဲဒၣ်ကီၢ်အမဲရကၤတၢ်ကစီၣ် ဘၣ်ဃးဝဲဒၣ်လၢ Joe Biden ဃုထၢထီၣ်ဝဲဒၣ်ပှၤလၢအကကဲထီၣ်ကီၢ်ခိၣ်ခံမးနီၤ အဝဲမ့ၢ်ကဲထီၣ်ဘၣ်ဖုကီၢ်ခိၣ် ဒီးအဝဲန့ၣ် ကီၢ်ခိၣ် Donald Trump ကီၢ်ခိၣ် Donald Trump မ့ၢ်ဘၣ် တၢ်မၤစ့တၢ်မၤစၢၤအဂ့ၢ်အကျိၤတစဲးတမှဲၤမးနီၤ Okay တၢ်ဘျုး.